စၢ်အသး, ယသးယသုတမၤ, ယမ့ၢ်ယဲ နတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညါ ဟံးန့ၢ်လီၤဆိ ကဲက့ၤနပှဲၤ မ်သုဘၣ်မုာ်ထီဘိတက့ၢ်. တနံၤအံၤ မ့ၢ်ဝဲလါမၢ်ၡး 13 သီ 2024 ဒီးကမၤလိသကိး ဝံမၤလကံအဆၢဒိၣ် 4 အဆၢဖိ 1 ပလၢ 16 လီၤ. အဆိပဃ့ယွၤတၢ်ဆိၣ်ဂ့ၤ. ပၢ်စီဆှံဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. အဂ့ၢ်ဒ်အံၤ, နဆှၢပှၤ နဆိၣ်ဂ့ၤပှၤ နအိၣ်ဒီးပှၤ တုၤဒၣ်လဲာ်ပမၤလိလံာ်စီဆှံအလီၢ်လံၤတကတြူၢ် တနံၤညါအံၤလၢခံကတၢၢ်တဆၢဒိၣ်လီၤ. တနံၤတဆၢဒိၣ် 11 ဆၢဒိၣ်, ဒီးလၢခံတသီဒီးပခီဃီၤဆူ လံာ်တၢ်လီၣ်ဖျါ, ဒီးလံာ်တၢ်လီၣ်ဖျါတဘ့ၣ်မ့ၢ်ဝံၤဒီးအဝဲအံၤ မ့ၢ်ဝဲဒၣ်လံာ်စီဆှံဒီတဘ့ၣ်ညါ ပမၤလိဝံၤလံအဃိသတးဒီး ပစံးဘျုးက့ၤနၤလီၤ. ဒီးကစၢ်ဧၢ, ဆိၣ်ဂ့ၤက့ၤပှၤ, ဒီးတၢ်လၢအအိၣ်လၢ ပှၤတီၢ်လီၤတံၢ်ဃာ်, ဖိခွါတီၢ်လီၤတံၢ်ဃာ်တၢ်အပူၤဒ်ဒီး ကအိၣ်ဝဲလီၤ. ဒီးလၢတနံၤအဂီၢ်တနံၤအဂီၢ်ဒ်ဒီး ပကတီၢ်လီၤယဲဒၣ်တၢ်သ့ၣ်တဖၣ်အံၤ ဒီးကစၢ်ဆိၣ်ဂ့ၤက့ၤ, ဒီးပဝဲလၢပအဲၣ်ဒိးမၤလိကစၢ်အကလုၢ်ကထါ, ဒီးပဆၢလၢပှၤခဲလၢာ် ကကွၢ်က့ၤဒီးကမၤလိန့ၢ်ဝဲ လံာ်စီဆှံဒီတဘ့ၣ်ညါအတၢ်မၤလိကသ့အဂီၢ်စ့ၢ်ကီးဒီး မၤစၢၤက့ၤပှၤတက့ၢ်. ဒီးဆိၣ်ဂ့ၤသးညီမၤစၢၤက့ၤတနံၤအံၤတၢ်မၤလိစ့ၢ်ကီး ကမ့ၢ်ဒၣ်ဝဲဒ်တၢ်ဘၣ်ကစၢ်အသးအသိး ကသ့ဒၣ်ဝဲဆိၣ်ဂ့ၤက့ၤပှၤလၢခရံာ်စၢ်မံၤအဃိတက့ၢ်, ပၢ်ယွၤဧၢ, အၤမ့ၣ်. အဆိကတၢၢ်ဒ်ဒီး ပစံးဘျုးကစၢ်ယွၤအဘျုးအဖှိၣ်လီၤ. ကစၢ်ယွၤအဘျုးအဖှိၣ်အဃိသတးဒီးတနံၤညါအံၤ အတၢ်မၤလိလၢဝံမၤလကံအဆၢဒိၣ် 4 ဝဲအံၤဒ်ဒီး လံာ်စီဆှံအလီၢ်လံၤဒီတဘ့ၣ်, တနံၤတဆၢဒိၣ် တနံၤတဆၢဒိၣ်, စးလၢ 2021 န့ၣ်လီၤ. အခဲ 2024 အဝဲအံၤဒီး လံာ်စီဆှံအလီၢ်လံၤတကတြူၢ်ဒ်ဒီး ကဝံၤလီၤ. ဒီးခါမ့ၢ်စ့ၢ်ဒ်ဒီး ပကလဲၤဆူလံာ်တၢ်လီၣ်ဖျါ 22 ဆၢဒိၣ်, ဒီးအဝဲမ့ၢ်ဝံၤဒီး အလီၢ်လံၤတကတြူၢ် ဃုာ်ဒီးအသီတကတြူၢ်န့ၣ် ကဝံၤဝဲခဲလၢာ်ခဲဆ့ဒီး ပစံးဘျုးကစၢ်ယွၤလီၤ. ပဖးလံာ်စီဆှံဒ်ဒီး ပနီၣ်ဟ့ၣ်လီၤလံာ်စီဆှံခဲလၢာ်ခဲဆ့ အတၢ်ဘၣ်ထွဲသ့ၣ်တဖၣ်ဒ်ဒီး တတုၤထီၣ်ထီၣ်ဘးအီၤ ပစံးန့ၢ်ဒၣ်တၢ်လၢ အခီပညီအလီၢ်အိၣ်အလီၢ်အိၣ်သ့ၣ်တဖၣ်လီၤ. အဃိသတးတၢ်ဂံၢ်စၢ်ဘါစၢ်ဒ်ဒီးကအိၣ်လီၤ. ဝံသးစူၤလိာ်သကိးပသး, ဒီးတနံၤညါအံၤ အတၢ်ဂ့ၢ်မိၢ်ပှၢ် ဝံမၤလကံအဆၢဒိၣ် 4 အဆၢဖိ 1 ပလၢ 6 အတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ် ကစၢ်အမုၢ်နံၤဟဲဝဲ The day of the Lord is coming လီၤ. အဝဲ The Bible Summarized Handbook ညါတဲဒၣ် The day of the Lord and the coming of Christ as Sun of Righteousness အဝဲန့ၣ်န့ၣ် ကစၢ်အမုၢ်တနံၤ ဒီးကစၢ်ယ့ၣ်ၡူးခရံာ်အတၢ်ဟဲန့ၣ် မၤသးဒ်သိးဒီး မုၢ်အတၢ်ကပီၤန့ၣ်လီၤ. Sun of Righteousness မုၢ်တၢ်ကပီၤအံၤန့ၣ်လီၤ. ဝံၤဒီး Bible Knowledge Commentary န့ၣ် အဝဲဟ့ၣ်တဃာ်တၢ်ဂ့ၢ်မိၢ်ပှၢ်ဒ်မ့ၢ် Be prepared for God's coming အိၣ်ကတဲာ်ကတီၤသး လၢကစၢ်ယွၤအတၢ်ဟဲအဂီၢ်တက့ၢ်. ဒီးပဝဲလၢပမၤလိသကိးအီၤန့ၣ် ပမၤတၢ်ဂ့ၢ်မိၢ်ပှၢ်ဒ်အမ့ၢ် ကစၢ်မုၢ်နံၤ မုၢ်တၢ်တီ, ကစၢ်အမုၢ်တနံၤန့ၣ်န့ၣ် အခီပညီတၢ်တီတၢ်လိၤအမုၢ်န့ၣ်န့ၣ် ကကပီၤထီၣ်ဝဲလီၤ. တတီယီၢ်တ့ၢ်သုခီၣ်ဖီ, တၢ်တတီတလိၤဆၢန့ၣ် ပှၤတီပှၤလိၤဆၢကယီၢ်တ့ၢ်ကွံာ်ဝဲဒၣ်လၢ အခီၣ်ဖီလာ်အံၤန့ၣ်လီၤ. ကစၢ်မုၢ်နံၤ မုၢ်တၢ်တီ, တတီယီၢ်တ့ၢ်သုခီၣ်ဖီ, ခီၣ်ဖီလာ်အံၤန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်တၢ်ဂ့ၢ်မိၢ်ပှၢ်လၢပမၤလိသကိး, ဒီးတၢ်ကလုၢ်ထူန့ၣ်မ့ၢ်ဖဲအဆၢဖိ 1 လီၤ. အဆၢဖိ 1 စ့ၢ်ကီးန့ၣ် မ့ၢ်စ့ၢ်ကီးတၢ်မၤလိတၢ်တမံၤလီၤ. အဂ့ၢ်ဒ်အံၤ, ကွၢ်ကွၢ်, တၢ်လၢမုၢ်တနံၤန့ၣ်ဟဲဝဲလီၤ. အခီပညီကစၢ်ယွၤအမုၢ်တနံၤန့ၣ်ဟဲဝဲ, ပကစၢ်သးဘိယ့ၣ်ၡူးခရံာ်စ့ၢ်ကီးန့ၣ်ဟဲဝဲ, တၢ်လီၤထူလီၤယိာ်စ့ၢ်ကီးန့ၣ်ဟဲဝဲ, တၢ်တီတၢ်လိၤစ့ၢ်ကီးန့ၣ်ဟဲဝဲလီၤ. ကစၢ်အမုၢ်တနံၤန့ၣ်ဟဲဝဲလီၤ. ကိးတၢ်ဒ်ဖးကပူၤအသိးန့ၣ်, ဒီးကယဲၢ်ပှၤလၢအပာ်ထီၣ်ထီအသး, ဒီးကယဲၢ်ပှၤလၢအမၤတၢ်တတီတလိၤကိးဂၤဒဲးန့ၣ်, ကကဲထီၣ်လီၢ်ကမူၤ, ဒီးမုၢ်တနံၤန့ၣ်ကဟဲဝဲန့ၣ်, ဒီးမုၢ်တနံၤလၢအဟဲဝဲန့ၣ် ကဆူၣ်ထီၣ်ကွံာ်အီၤလီၤ. တၢ်လၢတၢ်သုးမုၢ်ဂီၢ်မုၢ်အယွၤစံးဝဲဒၣ်, ဒီးတၢ်အဂံၢ်မ့ၢ်ဂ့ၤ, တၢ်အဒ့မ့ၢ်ဂ့ၤ, တပာ်လီၤတဲာ်ဘၣ်လၢအဂီၢ်ဘၣ်. အခီပညီန့ၣ် ကစၢ်ယွၤအမုၢ်တနံၤန့ၣ်ကဟဲ, ဒီးတပာ်လီၤတဲာ်တၢ်အဂံၢ်တၢ်အဒ့မနုၤမး, အခီပညီန့ၣ် ကအီၣ်ဂီၤကွံာ်တၢ်ခဲလၢာ်ခဲဆ့ လၢအမ့ၢ်ဝဲဒၣ်တၢ်အၢတၢ်သီတၢ်တတီတလိၤသ့ၣ်တဖၣ်အံၤန့ၣ်လီၤ. တၢ်မၤလိတၢစ့ၢ်ကီးန့ၣ်မ့ၢ်ဒၣ်အဆၢဖိ 1 လီၤ. ကစၢ်မုၢ်နံၤကဟဲအီၤ, တတီဒ်လီၢ်ကဆူၣ်ထီၣ်, အဃိသတးန့ၣ်ဒီး ကယဲၢ်ပှၤလၢအမၤတၢ်တတီတလိၤ ကကဲထီၣ်လီၢ်ကမူၤလီၤ. တၢ်လၢလီၢ်ကမူၤဒ်ဒီး အဝဲမ့ၣ်အူအီၣ်ချ့မးအံၤန့ၣ်လီၤ. ကဲဒ်လီၢ်ကမူၤ ဒီးမုၢ်တနံၤဟဲဝဲဒီးကဆူၣ်ထီၣ်ကွံာ်အီၤလီၤ. တၢ်သုးမုၢ်ဂီၢ်မုၢ်ယွၤစံးဝဲဒၣ်, ဒီးတၢ်အဂံၢ်မ့ၢ်ဂ့ၤ, တၢ်အဒ့မ့ၢ်ဂ့ၤ, တၢ်အဂံၢ်ဒ်ဒီးအဝဲအိၣ်ဒၣ်လၢအဟီၣ်ခိၣ်ဖီလာ်, ဘၣ်ဆၣ်က့န့ၣ်ဒီး ကအီၣ်ကွံာ်က့ၤမ့ၢ်တၢ်အဂံၢ်ခဲလၢာ်ခဲဆ့, တၢ်အဒ့ခဲလၢာ်ခဲဆ့န့ၣ်လီၤ. ကစၢ်မုၢ်နံၤကဟဲအီၤ, တတီဒ်လီၢ်ကဆူၣ်ထီၣ်ကွံာ်အီၤလီၤ. အဃိသတးန့ၣ်ဒီး တၢ်အၢတၢ်သီ တၢ်တတီတလိၤ တၢ်တဂ့ၤတဘၣ်နီၤ, တၢ်လီတၢ်ဝ့ၤ တၢ်ကဘျံးကဘျၣ်နီၤ, တၢ်သ့ၣ်တဖၣ် တၢ်မၤဆူၣ်မၤစိး တၢ်မၤအၢမၤနး တၢ်သ့ၣ်တဖၣ်ခဲလၢာ်ခဲဆ့န့ၣ် တၢ်ကအီၣ်ကွံာ်ခဲလၢာ်ခဲဆ့ဒ်လီၢ်ကမူၤအသိးအံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိတၢလီၤ. တၢ်မၤလိခံမံၤတမံၤ တၢ်တီမုၢ်ဟဲထီၣ်န့ၢ်သု ဟးထီၣ်စံၣ်ထီၣ်လၢသးခုအံၤန့ၣ်လီၤ. အခီပညီတုၤမ့ၢ်မုၢ်ဆ့ၣ်ဝါထီၣ်န့ၣ်ဒီး အဝဲထိၣ်ဖိလံၣ်ဖိယဲန့ၣ်န့ၣ် အဝဲစံၣ်ထီၣ်ဝဲဒၣ်လၢအလီၢ်ဒီးဟးထီၣ်ဝဲဒီးချုးအီၣ်ချုးအီဒီး လၢတၢ်သူၣ်ခုသးခုန့ၣ်လီၤ. ထိၣ်ဖိလံၣ်ဖိ ဆၣ်ဖိကီၢ်ဖိယဲန့ၣ်လီၤ. အဝဲဒ်ဒီး မ့ၢ်ဒၣ်တၢ်မၤလိခံလီၤ. တၢ်တီမုၢ်ဟဲထီၣ်န့ၢ်သု ဟးထီၣ်စံၣ်ထီၣ်လၢသးခုန့ၣ်လီၤ. အဆၢဖိ 2 န့ၣ်လီၤ. မ့မ့ၢ်ပှၤလၢအပျံၤယမံၤသုဝဲသ့ၣ်အံၤ တၢ်တီတၢ်လိၤအမုၢ်ကဟဲထီၣ်န့ၢ်သုလီၤ. အခီပညီမုၢ်န့ၣ်အိၣ်ဝဲဒၣ်ဒီးတၢ်တီတၢ်လိၤအမုၢ်, ဒီးတၢ်ဃူတၢ်ဖိးအမုၢ်, အဝဲန့ၣ် မုၢ်လၢဘၣ်ဃးဒီးတၢ်တီတၢ်လိၤကဟဲထီၣ်န့ၢ်သု, ဒီးတၢ်မၤဘျါက့ၤတၢ်ကအိၣ်ဝဲလၢအဒံးဆ့အလိၤလီၤ. ဒီးသုကဟးထီၣ်ဒီးစံၣ်ထီၣ်လၢတၢ်သးခုအဃိ ဒ်ဂီၤဖံးဖိလၢအကရၢပူၤအသိးန့ၣ်လီၤ. အဃိသတးန့ၣ်န့ၣ်ဒီး တၢ်တီတၢ်လိၤမ့ၢ်ဟဲထီၣ်ဒီး အဝဲန့ၣ်ပှၤကဟးထီၣ်လီၤ. တၢ်တတီတလိၤဒိၣ်ဘၢတၢ်အခါဒီး နဘၣ်အိၣ်ခူသူၣ်အိၣ်ဘံၣ်အိၣ်ဘၢအိၣ်ပူၤအိၣ်ဖျဲးနသးအံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိခံလီၤ. တၢ်မၤလိသၢမံၤတမံၤအံၤန့ၣ်န့ၣ် ယီၢ်တံၢ်တတီသုခီၣ်ဖီ, အခီပညီပှၤလၢတတီတလိၤဆၢန့ၣ် ကယီၢ်တံၢ်လၢခီၣ်ဖီလာ်, ယီၢ်တံၢ်တတီသုခီၣ်ဖီ, ခီၣ်ဖီလာ်န့ၣ်လီၤ. မုၢ်တနံၤယွၤသ့ၣ်ဖးသီ, မုၢ်တနံၤလၢကစၢ်ယွၤသ့ၣ်နံၤဖးသီန့ၣ်န့ၣ် အဝဲနကယီၢ်တံၢ်ပှၤတတီလၢနခီၣ်ဖီလာ်အံၤန့ၣ်လီၤ. သုကယီၢ်လီၤတံၢ်ပှၤတတီတလိၤဘၣ်လီၤအဂ့ၢ်ဒ်အံၤ, လၢမုၢ်တနံၤလၢယသ့ၣ်နံၤဖးသီအပူၤန့ၣ် ကမၤသးဒ်ဖးဆါလၢသုခီၣ်ဖီလာ်အသိးန့ၣ်လီၤ. တၢ်သုးမုၢ်ဂီၢ်မုၢ်ယွၤစံးဝဲဒၣ်. အဃိသတးန့ၣ်န့ၣ်ဒီး ကစၢ်အမုၢ်တနံၤန့ၣ်န့ၣ် ပှၤတတီတလိၤဆၢန့ၣ်န့ၣ် မ့ၣ်အူကဆူၣ်ထီၣ်ကွံာ်အီၤဒ်လီၢ်အသိးလီၤ. ကစၢ်အမုၢ်တနံၤန့ၣ်န့ၣ် တၢ်တီအမုၢ်န့ၣ် ကဟဲထီၣ်ဒီးပကစံၣ်ထီၣ်လၢတၢ်သးခုအပူၤန့ၣ်လီၤ. သၢခါတခါန့ၣ် ကစၢ်အမုၢ်တနံၤန့ၣ်န့ၣ် မုၢ်တနံၤလၢကစၢ်ယွၤသ့ၣ်နံၤဖးသီဝဲန့ၣ် အဝဲန့ၣ်ကယီၢ်တံၢ်လီၤပှၤတတီတလိၤလၢခီၣ်ဖီလာ်အံၤန့ၣ်လီၤ. ဒီးတၢ်မၤလိလွံၢ်ခါတခါန့ၣ်န့ၣ် မိၤၡ့မၤလိာ်တၢ်စံၣ်ညီၣ် လံယၤပာ်ဖိသးဘိၣ်ထီၣ်, အဃိန့ၣ် မိၤၡ့ဒ်ဒီးအဝဲန့ၣ်န့ၣ် နဘၣ်ပိာ်ထွဲစီၤမိၤၡ့အတၢ်သိၣ်တၢ်သီအတၢ်မၤလၢနပိာ်ထွဲ မ့ၢ်တထုးအဃိသတးန့ၣ် အဝဲအံၤန့ၣ်န့ၣ် စီၤမိၤၡ့ အဝဲန့ၣ် အကျဲန့ၣ် နကဘၣ်တၢ်စံၣ်ညီၣ်လီၤ. အဃိသတးပမၤထါဒီးတဲလၢ မိၤၡ့မၤလိာ်တၢ်စံၣ်ညီၣ်, ဒီးလၢဝံအ့လံယၤန့ၣ်န့ၣ် လံယၤပာ်ဖိသးဘိၣ်ထီၣ်, အခီပညီဝံအ့လံယၤဒ်ဒီးအဝဲ ကဘိၣ်က့ၤကဒါပၢ်အသးဆူဖိအိၣ်ဒီးဖိအသးဆူပၢ်အိၣ်အံၤန့ၣ်လီၤ. ဒီးလၢကစၢၢ်ဒီခိၣ် Mount of Transfiguration န့ၣ်လီၤ. ကစၢ်သးဘိယ့ၣ်ၡူးခရံာ်အက့ၢ်အဂီၤလဲလိာ်အသးအခါန့ၣ်န့ၣ် အဝဲအံၤန့ၣ် စီၤမိၤၡ့တခီဒီးစီၤအ့လံယၤခံဂၤန့ၣ် အိၣ်ဖျါထီၣ်ဝဲဒၣ်, ဒီးအခဲအံၤစ့ၢ်ကီးန့ၣ်ဒီး လံာ်စီဆှံအလီၢ်လံၤတကတြူၢ်အကတၢၢ်ဝဲန့ၣ်န့ၣ် ပာ်ဖျါထီၣ်ဝဲဒၣ်စီၤမိၤၡ့အတၢ်သိၣ်တၢ်သီအံၤန့ၣ်န့ၣ် မ့ၢ်လၢတၢ်စံၣ်ညီၣ်အဂီၢ်လီၤ. ဒီးဝံအ့လံယၤဒ်ဒီးအဝဲအံၤန့ၣ်န့ၣ် မ့ၢ်လၢတၢ်ဃူတၢ်ဖိးအဂီၢ်, ကလဲလိာ်က့ၤပၢ်အသးဆူဖိအအိၣ်, ဖိအသးဆူပၢ်အအိၣ်, ဒ်သိးဒီးကမ့ၢ်က့ၤတၢ်တမံၤဃီ လၢတၢ်ဃူတၢ်ဖိးတၢ်အဲၣ်တၢ်ကွံအပူၤအံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိလွံၢ်မံၤတမံၤ ဒီးအဆၢဖိ 4 ပၢၢ်လၢ 7 လီၤ. သ့ၣ်နီၣ်ထီၣ်က့ၤယခ့ယပှၤစီၤမိၤၡ့အတၢ်သိၣ်တၢ်သီတၢ်မၤလိာ် ဒီးတၢ်စံၣ်ညီၣ် လၢယမၤလိာ်အီၤလၢဃိရ့ၣ်အလိၤ, လၢကစၢၢ်ဃိရ့ၣ်အလိၤန့ၣ်, သုမ့ၢ်ပိာ်ထွဲအဃိသတးန့ၣ် သုကဘၣ်ဆိၣ်ဂ့ၤ, သုမ့ၢ်တပိာ်ထွဲအဃိ သုကဘၣ်စံၣ်ညီၣ်, အဃိသတး တၢ်စံၣ်ညီၣ်အတၢ်သိၣ်တၢ်သီလၢကစၢၢ်ဃိရ့ၣ်အလိၤ လၢအံၣ်စရ့လးခဲလၢာ်အဂီၢ်တက့ၢ်. အခီပညီန့ၣ် ပလဲၤခီဖျိတၢ်သိၣ်တၢ်သီအံၤဝံၤလံ, ဒီးအခဲအံၤန့ၣ် ပကလဲၤခီဖျိဆူမဲာ်ညါတပတီၢ်လၢလံာ်စီဆှံအသီတကတြူၢ် ကဟဲက့ၤအီၤန့ၣ် အဝဲတၢ်ကဘိးဃာ်က့ၤပၢ်အသးန့ၣ်လီၤ. ဆူဖိအိၣ်, ဖိအသးဆူပၢ်အိၣ်လီၤ. ကွၢ်ကွၢ်, ယွၤအမုၢ်တနံၤလၢအဒိၣ်, ဒီးလၢအမၤပျံၤတၢ်န့ၣ် တချုးဘၣ်ဒံးဘၣ်ဒီး, ယကမၢလီၤဝံအ့လံယၤဆူသုအိၣ်လီၤ. အခီပညီန့ၣ်န့ၣ် တၢ်အဆၢကတီၢ်ဝဲန့ၣ်န့ၣ် ကစၢ်ယွၤကတဲာ်ကတီၤက့ၤ ဒ်သိးဒီး ပၢ်အသးဖိအသးယဲန့ၣ်နီၤ, ကတုၤအိၣ်လိာ်အသး, ယကမၢလီၤဝံအ့လံယၤဆူသုအိၣ်, ဒီးဒ်သိးယသုတဟဲတီၢ်ထံဧိၤကီၢ်ဧိၤလၢတၢ်ဆိၣ်အၢတဂ့ၤဒီး, အဝဲန့ၣ်န့ၣ် အနံၣ် 400 အဘၢၣ်စၢၤန့ၣ်နီၤ, အနံၣ် 400 အဘၢၣ်စၢၤဝဲန့ၣ်န့ၣ် ကစၢ်ယွၤသိၣ်လိပှၤဒၣ်သ့ၣ်တဖၣ်, ဒ်သိးဒီးအခီပကဟဲက့ၤဆူကစၢ်ယွၤအအိၣ်, ဒ်သိးယသုတဟဲတီၢ်ထံဧိၤကီၢ်ဧိၤလၢတၢ်ဆိၣ်အၢတဂ့ၤဒီး ယကဘိးဃာ်ပၢ်အသးဆူဖိအိၣ်ဒီးဖိအသးဆူပၢ်အိၣ်န့ၣ်လီၤ. အဃိသတးန့ၣ်ဒီး ယွၤကမၤအိၣ်ထီၣ်က့ၤ အခီပညီ ပကစၢ်ယွၤတခီဒီး ပှၤဟီၣ်ခိၣ်ဖိဆၢန့ၣ် ဒ်သိးကအိၣ်က့ၤဒီး တၢ်ဃူတၢ်ဖိး ကနၢ်ပၢၢ်လိာ်က့ၤအသး, ဒီးလၢခံန့ၣ် ကစၢ်သးဘိယ့ၣ်ၡူးခရံာ်ဟဲဒီး အဝဲအံၤန့ၣ်န့ၣ် အဝဲဒုးအိၣ်ထီၣ်က့ၤဝဲဒၣ် ပၢ်အသးဆူဖိအိၣ်ဒီးဖိအသးဆူပၢ်အိၣ်အံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ဒီးအခဲအံၤလံာ်စီဆှံအလီၢ်လံၤတကတြူၢ် မ့ၢ်ကတၢၢ်ဘၣ်ဆၣ်က့န့ၣ်ဒီး တၢ်သ့ၣ်တဖၣ်အံၤန့ၣ် အိၣ်ဒၣ်လၢဒၣ်အခီပညီ YouTube ညါပူၤ ဒီး Facebook ညါပူၤန့ၣ်လီၤ. အဃိသတးယဲဒ်တနၢ်ပၢၢ် ဒီးအဝဲအံၤဒ်ဒီး လၢခံဒီး ပကဘိးဘၣ်သ့ၣ်ညါ, ဒီးနမ့ၢ်ကွၢ်က့ၤတခါတခါဒ်ဒီး ပှၤလၢအမၤသ့စ့ဒ်ဒီး ထံၣ်က့ၤခဲလၢာ်ခဲဆ့န့ၣ်သ့လီၤ. မ်လၢတနံၤအဂီၢ်တနံၤအဂီၢ်ဒ်ဒီး ဒ်အသိးဒ်ဒီး ပတမၤလိာ်န့ၣ်လီၤ. ဒ်အ date လၢကဟဲအသိးဒ်ဒီး ဆူမဲာ်ညါတခါဒ်ဒီး ပပာ်သူၣ်ပာ်သးလၢပကလဲၤက့ၤဒၣ် အခီပညီန့ၣ်န့ၣ် weekly library ပကထီၣ်က့ၤ library ဒီးလံာ်လၢအဂ့ၤ ဒီးလံာ်လၢပမၤလိဒီးကဲဘျုးကဲဖှိၣ်ယဲန့ၣ်ဒီး အဝဲန့ၣ်ပကနီၤဟ့ၣ်လီၤက့ၤအံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ. ပၢ်ယွၤဧၢ, တၢ်ဘျုးဒိၣ်မးလီၤ. တၢ်ဘျုးဒိၣ်မး, တၢ်ဘျုးဒိၣ်မး, ယနဘျုးနဖှိၣ်တၢ်ဆိၣ်ဂ့ၤဆိၣ်ဝါ ထူးတီၤအါလၢပဂီၢ်လီၤ. ပစးထီၣ်မၤအခါန့ၣ်ဒီး ပဆိကမိၣ်လၢမ့ၢ်ပကဆူးပကဆါ, မ့ၢ်ပကလီၤဘှံးလီၤတီၤ, မ့ၢ်ပကချုး ပကဒါအီၤ, တၢ်လဲၤတၢ်က့ၤတၢ်ဖံးတၢ်မၤသ့ၣ်တဖၣ်အိၣ်ဝဲဘၣ်ဆၣ်က့န့ၣ်ဒီး နဆိၣ်ဂ့ၤပှၤ, နအိၣ်ဒီးပှၤ ဒီပုၢ်ဒီဝဲၢ်လၢဒိကနၣ်တၢ်သ့ၣ်တဖၣ်, တမုာ်တခွါဖိဒိၣ်စၢ်လံၤ ဟ့ၣ်ဂံၢ်ဟ့ၣ်ဘါပှၤလီၤ. ကဲထီၣ်တၢ်ဘျုးတၢ်ဖှိၣ်, ဒီးပမၤအီၤ, ဒီးပလီၤဘှံးလီၤဘှါဘၣ်ဆၣ်က့န့ၣ်ဒီး ပတတ့ၢ်စးလီၤပသးဘၣ်ဒီးကစၢ်ယွၤတၢ်ဆိၣ်ဂ့ၤလံာ်စီဆှံ အလီၢ်လံၤတကတြူၢ်ဒ်ဒီးဝံၤလံ, ဒီးပတိာ်ပာ်လၢပကကွဲးက့ၤအီၤလီၤ. ကစၢ်ယွၤဆိၣ်ဂ့ၤက့ၤပှၤ ဒိၣ်ဒိၣ်အါဒိၣ်ဒိၣ်ထီထီဒ်ဒီးတမ့ၢ်ဘၣ်, ဒ်လံာ်စီဆှံပသ့နၢ်ပၢၢ်အလီၢ်အိၣ်ဝဲအသိးန့ၣ်ဒီး ကမၤအသးကသ့န့ၣ် နဲၣ်လိပှၤသိၣ်လိပှၤဆိၣ်ဂ့ၤက့ၤပှၤ, ဒီးလံာ်စီဆှံအလီၢ်လံၤတကတြူၢ်အံၤန့ၣ် အကတၢၢ်က့ၤလၢ ကဘိးဃာ်က့ၤပၢ်အသးဆူဖိအအိၣ်, ဒီးဖိအသး ပသးအံၤန့ၣ် ကဘၣ်တၢ်ဘိးဃာ်အီၤဆူကစၢ်ယွၤအအိၣ်, ဒီးကစၢ်ယွၤအသးကလီၤဘၣ်လၢပဝဲကိးဒံကိးနီၢ်ဂၤဒဲးအလိၤကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤခဲလၢာ်လၢခရံာ်ကစၢ်မံၤအဃိတက့ၢ်, ပၢ်ယွၤဧၢ, အၤမ့ၣ်. ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. တၢ်အဲၣ်ယပၢ်လီၤယဲ, နခီၣ်ထံးအံၤလၢပှဲၤ, ဒီးအညၣ်ဟံးန့ၢ်လီၤဆူ ကဲက့ၤန